နံၤလၢအဂ့ၤ, နံၤလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ တၢ်ကစီၣ်တခါအံၤ ပကဟဲပဲာ်ထံနီၤဖးဘၣ်သကိး ဒီးကဖးဝံၤဒီပုၢ်ဝဲၢ်တၢ်ဝံၤ ကအိၣ်ဒီးဝဲဒၣ်တၢ်ပဲာ်ထံနီၤဖးတခီခီ ဘၣ်ဃးလၢထံရူၢ်ကီၢ်သဲး လၢအကိၢ်လူၤထူးဝဲဒၣ် လၢအပူၤကွံာ် PPTV ပာ်လီၤဝဲဒၣ် စံးဝဲဒၣ်လၢ ภูมิธรรม เวชยชัย လၢဖီၣ်သတြီၤက့ၤကီၢ်ခိၣ်န့ၣ် အဝဲတီၣ်ထီၣ်ဝဲဒၣ်လံာ်ဆူ နူၢ်ထီၣ်ပြးသးပူၤ ဒ်သိးလၢကဃ့ဝဲဒၣ်တၢ်ခွဲးတၢ်ယာ်လၢကပာ်ပတုာ်ကွံာ်ဝဲဒၣ်ပဒိၣ်ပပှၢ်ဒီးဘျီၣ်ကရူၢ်စီၤစီၤအမူဒါခဲလၢာ်ခဲဆ့ ဒီးကအးလီၤက့ၤတၢ်စိတၢ်ကမီၤလၢ ထံဖိကီၢ်ဖိအစုပူၤ အခီၣ်ထံးန့ၣ် ပှၤဃ့ထီၣ်တၢ်ဝဲန့ၣ် မ့ၢ်ဝဲဒၣ် People's အ party ကဘၣ်ဒုးအိၣ်ထီၣ်ဝဲကီၢ်ခိၣ်တၢ်ဝံၤမး, တၢ်ဝံၤမးန့ၣ် လွံၢ်လါတီၢ်ပူၤန့ၣ် တၢ်စိတၢ်ကမီၤကအိၣ်ဝဲဒၣ်ဒီး တၢ်ဖျိးကွံာ်တၢ် တလိၣ်ဃ့တၢ်သးကညီၤလၢ ကဃ့ထီၣ်တၢ်ခွဲးတၢ်ယာ်လၢနူၢ်ထီၣ်ပြးသးပူၤဘၣ်. ကီၢ်ခိၣ်တအိၣ်ဘၣ်အဃိန့ၣ် တၢ်စိတၢ်ကမီၤတအိၣ်ဘၣ်. ဒီးဖုၣ်ထါအခၢၣ်စးန့ၣ် တီၣ်ထီၣ်ဝဲဆူ နူၢ်ထီၣ်ပြးသးပူၤ ဘၣ်ဆၣ်သနာ်က့ တနံၤညါဖဲစှၤကီၢ်မံးနံးအတီၢ်ပူၤလီၤနီၤ မုၢ်ဃ့ၢ်လီၤ 1 နၣ်ရံၣ် 4 မံးနံး ခါခါအံၤသန့ၣ် ယဟဲထီၣ်အိၣ်ဖဲကစၢၢ်ခိၣ်အံၤ တၢ်ကစီၣ်န့ၣ် ဆီတလဲဝဲအသးလီၤ. တၢ်လၢထံရူၢ်ကီၢ်သဲး game การเมือง government အ game န့ၣ် တလဲဝဲသးသ့ထီဘိန့ၣ်လီၤ. ကွဲးဝဲဒၣ် เปิด 146 สส หนุน อนุทิน นั่งนายกคนที่ 32 ศักดา โขน แปด สส เพื่อไทย ประชาธิปัตย์ สามคน အိၣ်ဒံး နီၢ်ကီၢ်လၢတပာ်ဖျါထီၣ်သးဘၣ်န့ၣ် စံးဝဲဒၣ်လၢအိးထီၣ်ဝဲဒၣ် အနုထံပာ်ဖျါထီၣ်ဝဲဒၣ်လၢပှၤလၢ အဆဲးလီၤမံၤ တဲာ်တဲာ်ဆဲးလီၤမံၤလၢ ကပာ်ဂၢၢ်ပာ်ကျၢၤဝဲအနုထံလၢကကဲထီၣ်ဝဲဒၣ်ကီၢ်ယိၤအကီၢ်ခိၣ် 32 ဂၤတဂၤ ဒီးဖုၣ်ထါန့ၣ် လၢအမ့ၢ် government လၢအပူၤကွံာ်န့ၣ် အခီပညီသ့ၣ်ဖးလိာ်သးလံ လီၤဖးလိာ်သး ဟဲဒီးအတံၤသကိးဃိးဂၤနီၤ အဃိသတးန့ၣ် မ့မ့ၢ်လၢ ประชาธิปัตย์ န့ၣ်သၢဂၤ ပကလဲၤကွၢ်ဒီးပဲာ်ထံနီၤဖးဘၣ်သကိးဘၣ်တၢ်ကစီၣ်တခါအံၤ 3 သီ 9 လါ 2025 တၢ်ကစီၣ်သန့လၢ ข่าวสด ပာ်ဖျါထီၣ်ဝဲဒၣ် စီၤစီၤ ဘျီၣ်ကရူၢ်နီၤ ပကိးလၢ สมาชิกสภาผู้แทนราษฎร န့ၣ် စီၤစီၤန့ၣ် member 146 ဂၤဆဲးလီၤဝဲအမံၤ တနံၤညါဃီဒီးတၢ်အိၣ်ဖှိၣ်လၢဘျီၣ်ကရူၢ်နၤဧၢ စးထီၣ်ခီၣ်ထံးတနံၤ အတဘၣ်လီၢ်ဘၣ်စးဒံးဘၣ် ကဘၣ်အိၣ်ဖှိၣ်ဝဲဒၣ် လါထီၣ် 3 သီတုၤလၢ 5 သီ မ့တမ့ၢ် 5 သီတုၤလၢ 7 သီ န့ၣ် အဝဲဒၣ် တၢ်အဆၢကဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ခါန့ၣ် ယဘျိတဂၤဆှၢန့ၢ်ယၤ တဲဝဲဒၣ်သးဖးတၢ်ကစီၣ်ခါဒီး ပှၤကိၢ်ကိၢ်လၢၤလၢၤခါဒီး သးလီၤကမၢကမၣ်ရၤလဲၣ်နၤ တဲဝဲဒၣ် တၢ်ဆီတလဲသးချ့ရၤလဲၣ်နၤ ယတၢ်လၢ game การเมืองနီၤ လၢထံရူၢ်ကီၢ်သဲးအ game န့ၣ် အဝဲဒၣ်တလဲသးသ့ထီဘိလီၤ. ဒ်သိးလၢပသ့ၣ်ညါန့ၣ် ဒုၣ်ဒါ တကဲဒုၣ်ဒါထီဘိဘၣ် ဒီးတကဲတံၤသကိးတံၢ်နီၢ်ဘၣ် တၢ်လၢထံရူၢ်ကီၢ်သဲးအ game န့ၣ် တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် ပာ်ဖျါထီၣ်ဝဲဒၣ်က ဆဲးလီၤမံၤ ဒီးကပာ်ဂၢၢ်ပာ်ကျၢၤ ကတီၣ်ထီၣ်ဝဲဒၣ် อนุทิน ชาญวีรกูล လၢ ภูมิใจไทย အ พรรค အခိၣ်တဂၤန့ၣ် ကဲထီၣ်ဝဲဒၣ်ကီၢ်ခိၣ် 32 ဂၤတဂၤ ဒီး အနီၣ်ဂံၢ်ခီန့ၣ် မ့မ့ၢ်လၢ ภูมิใจไทย န့ၣ် အိၣ်ဝဲဒၣ် 63 ဂၤ, กล้าทำ ခီန့ၣ် 31 ဂၤ, พลังประชารัฐ န့ၣ် 17 ဂၤ, ไทยสร้างชาติ รวมไทยสร้างชาติ န့ၣ် 16 ဂၤ, ဒီး พรรคเพื่อไทย န့ၣ် ဃိးဂၤ, ဒီး ไทยสร้างไทย န့ၣ် သၢဂၤ, ประชาธิปัตย์ သၢဂၤ, ခဲလၢာ် 146 ဂၤ အဝဲန့ၣ် တီၣ်ထီၣ်ပဒိၣ်သ့လံန့ၣ်လီၤ. ဒီးပမ့ၢ်အိၣ်ခိးဒံးနီၤ, လၢအပူၤကွံာ်န့ၣ် တၢ်ကစီၣ်ဟးထီၣ်ဖဲမဟါမ့ၢ်ဂ့ၤ, မဂီၤမ့ၢ်ဂ့ၤ, ဟါမ့ၢ်ဂ့ၤန့ၣ် တဲဝဲဒၣ် ประชาธิปัตย์ န့ၣ် ကဟဲဃီၤသၢဂၤလီၤ. အခါန့ၣ် အါထီၣ်ဝဲဒၣ်နီၤ, ဒီးအိၣ်ဒံးနီၢ်ဆိနီၤ လၢအတဆဲးလီၤဘၣ်အမံၤဒံးဘၣ် လၢကဆီၣ်ထွဲဝဲဒၣ် ภูมิใจไทย အခိၣ်လၢအမ့ၢ် อนุทิน ကကဲထီၣ်ကီၢ်ခိၣ်န့ၣ်လီၤ. ထဲကီၢ်ပကလဲၤပဲာ်ထံနီၤဖးသကိးနီၤ, လၢတၢ်ဂ့ၢ်တခါအံၤအဃိသတးန့ၣ် 146 ဂၤ တပာ်ဃုာ်ဒီးကျါထါန့ၣ် ကဟဲဃီၤတဂၤဒ်အံၤ အဃိသတးန့ၣ် ကယၤကွၢ်ဖဲမုၢ်ယဲၢ်နံၤ တအါန့ၢ်မုၢ်ယဲၢ်နံၤဘၣ်န့ၣ် မုၢ်ယဲၢ်နံၤခဲတဆ့ၣ်တနံၤန့ၣ် အဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့ကစဲးဝဲဒၣ် ဒီးပှၤကလဲၤထီၣ် vote ဝဲဒၣ် ကီၢ်ခိၣ်လၢဘျီၣ်ဒိၣ်အတၢ်အိၣ်ဖှိၣ်အပူၤန့ၣ်လီၤ. တၢ်လၢအလီၤကမၢကမၣ်နီၤ ပကပဲာ်ထံနီၤဖးသကိးန့ၣ် မ့ၢ်ဝဲဒၣ်တၢ်မတၤဒုလဲၣ်န့ၣ် အခီၣ်ထံးန့ၣ် 134 ဂၤ အဝဲန့ၣ်အိၣ်ဝဲဒၣ်လၢ People's အဖးအစုပူၤလၢ ကဆီၣ်ထွဲဒီး ကမၤစၢၤဝဲ ပှၤလၢအကဆီထီၣ်ပဒိၣ် ဘၣ်ဆၣ်အဝဲသ့ၣ်အဖးန့ၣ် တဟံးဝဲဒၣ်လီၢ်လၤမူဒါလၢပဒိၣ်ဖးဒိၣ်နီတမံၤဘၣ်န့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤခီကိၢ်ကိၢ်လၢၤလၢၤခီအံၤန့ၣ် People's အဖး အမံၤကဖျါထီၣ်လၢၤဘၣ် အနီၣ်ဂံၢ်ဒီးကဖျါလၢၤစ့ၢ်ကီးဘၣ် လၢတၢ်မနုၤအဃိလဲၣ်. တၢ်လၢယပဲာ်ထံနီၤဖးန့ၣ် တၢ်ဂ့ၢ်တၢတမံၤန့ၣ် ကဘၣ်ထွဲလီၤဝဲသးဒီးတၢ်မၤနၢၤမၤဃၣ်က့ၤဒုၣ်ဒါ လၢအမ့ၢ်ယိၤဒုၣ်ဒါလၢ Cambodia တၢ်မ့ၢ် ထံကီၢ်တၢ်ဂၢၢ်တၢ်ကျၢၤဒီးကီၢ်ခိၣ်မ့ၢ်တအိၣ်ဘၣ်န့ၣ် တၢ်ဟ့ၣ်လီၤတၢ်ကလုၢ်ဒီးကိးဝဲဒၣ်ဒိၣ်မးစ့ၢ်ကီး ဒီးလၢအပူၤကွံာ်ဖုၣ်ထဲန့ၣ် အဝဲတၢ်ဟ့ၣ်လီၤတၢ်ကလုၢ်တအိၣ်ဘၣ် သုးဒုးဒၣ်တၢ်သုးလီၤ. အဝဲ ခံမံၤတမံၤ အဝဲမ့မ့ၢ်လၢ People's အဖးန့ၣ် အဝဲတအဲၣ်ဒိးဝဲဒၣ်လၢယိၤကဒုးသုးဒီး Cambodia ဘၣ်, အဲၣ်ဒိးဝဲဒၣ်လၢမၤတၢ်မုာ်တၢ်ခုၣ်ဒီးသူၣ်ထီၣ်က့ၤတၢ်ဘၣ်ထွဲလၢအဂ့ၤ, ဒီးမုၢ်ကျိၤဝဲၤကွာ်န့ၣ် ကလဲၤဒၣ်ဝဲဒၣ်လၢအဘၣ်ဘျိးဘၣ်ဒါ ဒ်န့ၣ် ဒီးတၢ်ဂ့ၢ်တခါအံၤဖျါဒ်သိးလၢသုးမုၢ်ဒိၣ်ပှၤလၢအကဲခိၣ်ကဲနၢ်လၢအဘၣ်ဃးလၢနူထီပြါသးဒီးသုးမုၢ်ဒိၣ်သ့ၣ်တဖၣ်တဘၣ်သးဘၣ်. မ့ၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ် မ့ၢ်ဟ့ၣ်ဝဲဒၣ် credit လၢ People အဖး လၢအနီၣ်ဂံၢ်အါန့ၣ် အဝဲဒၣ် အတၢ်ဒိးတကဲးန့ၣ် ကအိၣ်ဝဲအါမံၤ ဒ်သိးလၢလွံၢ်လါကဘၣ်စူးကွံာ်ပဒိၣ်ဒံးဧါ, ဒီးကဘၣ်ဘှီစဲက့ၤထံကီၢ်တၢ်ဘျၢ, အဝဲသ့ၣ်ဂဲၤက့ၤဒါက့ၤဝဲဒၣ်က့ၤလၢ ဖးလၢအနီၣ်ဂံၢ်စှၤသ့ၣ်တဖၣ်န့ၣ် အါဖးန့ၣ် ပာ်ဖှိၣ်ထီၣ်လိာ်သး အဖးက့ၤပာ်ဖှိၣ်ထီၣ်လိာ်သးဒီး ကဲထီၣ်ဝဲပဒိၣ်သ့ အနီၣ်ဂံၢ်မ့ၢ်အါနီၣ်မ့ၢ် အဝဲ ပတဲဒ်လဲၣ် People အဖးန့ၣ် အဝဲဒၣ်အံၤ မ့ၢ်ဝဲဒၣ် ထံရူၢ်ကီၢ်သဲးအကဲတခါစ့ၢ်ကီးန့ၣ်လီၤ. ဒီးတမံၤကဒီး တအဲၣ်ဒိးဝဲဒၣ်လၢ ပဒိၣ်န့ၣ် ကလီၤဟိကွံာ်ဖဲအဆိအချ့ တီၣ်ထီၣ်ဝံၤလွံၢ်လါဖျိးကွံာ် အဝဲတအဲၣ်ဒိးဝဲဒ်န့ၣ်ဘၣ်. တအဲၣ်ဒိးဝဲစ့ၢ်ကီးလၢ တၢ်ပၢတၢ်ပြးဒီးတၢ်တိာ်ကျဲၤသ့ၣ်တဖၣ်လၢတၢ်မၤနၢၤဒုၣ်ဒါန့ၣ် ကပတုာ်စတီးဝဲအသးဘၣ်. တၢ်လၢနဒုးသုးန့ၣ် နထံကီၢ် ခိၣ်နၢ်မ့ၢ်တအိၣ်ဘၣ် အကီယဲၢ် ဒုးထဲသုးလီၤ. ထံဂၤကီၢ်ဂၤကန့ၢ်ဘၣ်ဖးလဲၢ် ကဒုၣ်ဒွဲၣ်စံးအၢ ကကတိၤ ဝ့ၤဖးနၤ မျိုးလၢမျိုး နကီၢ်ခိၣ်တဟ့ၣ်လီၤတၢ်ကလုၢ် သုးမုၢ်ဒိၣ်ကမၤတၢ်နဲ နာ်က့ ဒ်သိးတၢ်ကစီၣ်မကီၢ်တခါန့ၣ် သုးမုၢ်ဒိၣ်ကမၤဝဲဒၣ်န့ၣ် ကမၤဝဲဒၣ်လၢတၢ်နၢ်ပၢၢ်ဖီခိၣ်လၢ ပှၤလၢကလဲၤကဲဝဲဒၣ်ပဒိၣ်တဖုအံၤ ဒီးကီၢ်ခိၣ်လၢအမ့ၢ်အနုထံန့ၣ် တၢ်ဘၣ်ထွဲဒီးသုးအိၣ် ပကိးမးလၢ พรรคสีน้ำเงิน สีส้ม สีน้ำเงิน สีแดง အဂီၤ အလါ အလါဟ့ ဒီး orange orange အလွဲၢ်န့ၣ် အဃိန့ၣ်ပှၤ လၢအတအိၣ်လၢအဖှဲးဘၣ် တထံၣ်ဃုာ်ဒီး တၢ်ပၢတၢ်ပြးလၢ အကလဲၤသးခါဆူညါဒံးဘၣ်န့ၣ် အဃိသတးန့ၣ် တၢ်မၤတခါအံၤ game တခါအံၤ တလဲၤဝဲဒၣ်အသး ဘၣ်မတၤလဲၣ် ပမ့ၢ်ကွၢ်က့ၤနီၣ်ဂံၢ်မကီၢ် 146 ဂၤ အဝဲန့ၣ်ပာ်ဝဲဒီး သုးအပှၤသ့ၣ်တဖၣ်တၢ်တဂၤမိၢ်သးကနၣ်ဘၣ်န့ၣ်လီၤ. တမ့ၢ်လၢသုးခိၣ်သုးနၢ်ဘၣ်. အဝဲန့ၣ်တၢ်ဆီၣ်ထွဲ သုးမုၢ်ဒိၣ်အဖးန့ၣ် အိၣ်ဝဲဒၣ် ခံဖး พลังประชารัฐ ဒီး ภูมิใจไทย န့ၣ်ခံဂၤန့ၣ် အဃိန့ၣ် တၢ်ဂ့ၢ်တၢ်ကျိၤလၢအမၤအသးဝဲအံၤန့ၣ် ပှၤတနီၤဖးဝဲဒၣ်ကကမၢကမၣ်, ပှၤတနီၤဖးဒီး မ့ၢ်ပဲာ်ထံနီၤဖးဒီး ကသ့ၣ်ညါဝဲတဘျီဃီအီၤ တၢ်ဂ့ၢ်တခါအံၤ ပမ့ၢ်တဲလိၤလိၤန့ၣ် orange အဖးန့ၣ် တၢ်တအဲၣ်ဒိးလၢအကပၢတၢ်ပြးတၢ် တၢ်တအဲၣ်ဒိးလၢအကဟဲဂီၢ်လီၤစုဂီၢ်လီၤခီၣ်လၢတၢ်ပၢတၢ်ပြးပူၤဘၣ်. အနီၣ်ဂံၢ်အါ, ဒီးပှၤနီၣ်ဂံၢ်စှၤမ့ၢ်ပာ်ဖှိၣ်ထီၣ်လိာ်သးအဖုမ့ၢ်အါန့ၣ် အတၢ်မ့ၢ်အါနီၢ်န့ၣ် အခီပညီန့ၣ် vote ဝဲဒၣ်ကီၢ်ခိၣ်သ့ဝဲဒၣ်ဒီး ထီၣ်ဆီထီၣ်ဝဲပဒိၣ်ဖးဒိၣ် သ့ၣ်တဖၣ် တၢ်ပၢတၢ်ပြးသ့ဝဲဒၣ်န့ၣ်လီၤ. အဝဲဒၣ်အံၤန့ၣ် ပနၢ်ပၢၢ်လီၤယၤဒီပုၢ်ဝဲၢ်နီၤ, အဝဲမ့ၢ်တၢ်ကစီၣ်တခါလၢအဲၣ်ဒိးဟဲကတိၤဒီးပဲာ်ထံနီၤဖးဂုာ် ဒီပုၢ်ဝဲၢ်ကိးဒံကိးဂၤလၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်, စံးဘျုးသုအဒိၣ်အါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.